နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်တနၤညါအံၤ ယဟံးန့ၢ်တၢ်ကစီၣ်လၢ Daily News Online တခါ, တၢ်ကစီၣ်တခါကွဲးဝဲတထီဘၣ်, အခိၣ်တီတဲဝဲ IRGC ยิงมิสไซล์ถล่มฐานทัพสหรัฐในจอร์แดน โว้ทำลายโรงเก็บ F-35 အဝဲန့ၣ် တၢ်ကစီၣ်အခိၣ်တီတဲဝဲ IRGC ခးဝဲဒၣ်အမဲရကၤသုးအတၢ်လီၢ်လၢအအိၣ်ဝဲဒၣ်လၢ Jordan ဒီးအဝဲပာ်ဖျါဝဲဒၣ်လၢတဲဝဲဒၣ် အမဲရကၤ ပာ်ဃာ်ဝဲကဘီယူၤ F-35 အတၢ်လီၢ်န့ၣ် ဘၣ်တၢ်မၤဟးဂီၤကွံာ်ဝဲဒၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 10 6 2026 လၢမုၢ်ဂီၤအနၣ်ရံၣ် 10 26 ပနံးလံ. ဒ်သိးဒီးအဝဲယတဲပျးဂုာ်သုဖဲမုၢ်ဂီၤလီၤ တၢ်အိၣ်သး အဝဲဒၣ်အမဲရကၤန့ၣ် လဲၤယါဝဲဒၣ် Iran နီၤ တၢ်လီၢ်န့ၣ် လီၤဂာ်ဘၣ်ယၤတဘျုးတီၤညါ လၢတၢ်ဂ့ၢ်တၢ်ကျိၤန့ၣ်ဒီး ဒ်သိးဒီးယတဲဖဲမုၢ်ဂီၤန့ၣ်လၢအဝဲ Iran န့ၣ် လဲၤခးလီၤတဲာ်ဝဲဒၣ် အမဲရကၤအကဘီယူၤအဒံးရံး Apache တဘ့ၣ် အဃိသတးဒီးန့ၣ် လၢတၢ်ဂ့ၢ်တခါန့ၣ် အမဲရကၤ စးထီၣ်သိၣ်က့ၤသီက့ၤဝဲဒၣ် Iran လၢတၢ်လီၢ်တဘျုးတီၤလၢ Iran အကီၢ် အဃိသတးဒီးန့ၣ် Iran ဒုးနလိၣ်ဆိကမိၣ်ဆံးဝဲလဲၣ် နခးယၤဘူၣ်ယခးနၤ အဃိသတးဒီး Iran မၤကဒါက့ၤအမဲရကၤချုးစ့ၢ်ကီးလီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲ တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးဖဲတၢ်တနံၤညါ ဖဲလါထီၣ်အသီ 10 IRGC အဝဲပာ်ဖျါထီၣ်ဝဲဒၣ်လၢခးဝဲဒၣ်မျိာ်သၣ်ယူၤ လဲၤခးဝဲဒၣ် လဲၤလီၤတဲာ်ဝဲဒၣ်လၢ Jordan ကီၢ်အတၢ်လီၢ်တတီၤ တၢ်လီၢ်ဝဲန့ၣ်မ့ၢ်ဝဲဒၣ် ကဘီယူၤပျီ သုးအကဘီယူၤပျီ ဒီး IRGC တဲဝဲဒၣ်လၢမၤဟးဂီၤကွံာ်ဝဲဒၣ် တၢ်လီၢ်ခဲလၢာ်လွံၢ်တီၤ လၢအအိၣ်ဝဲဒၣ်လၢ Jordan အကီၢ်န့ၣ် အဃိသတးဒီးန့ၣ် တဲဝဲဒၣ်တၢ်လီၢ်သ့ၣ်တဖၣ်န့ၣ်ဒီး မ့ၢ်ဝဲဒၣ် အမဲရကၤအကဘီယူၤဒုးသုး လၢအလဲၤပာ်ဃာ်ဝဲဒၣ်ဒ်အမ့ၢ်ဝဲဒၣ် F-35 ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီးဝဲၤလီၢ်လၢအ control တၢ်ဖဲန့ၣ်န့ၣ် IRGC တဲဝဲသးခးဟးဂီၤကွံာ်ဘျံးကလးန့ၣ်လီၤ. အဝဲန့ၣ်ထဲ Jordan ကီၢ်လီၤ အနီၢ်ကီၢ်န့ၣ်ဒုးခးဝဲဒၣ်တၢ်လီၢ်တဘျုးတီၤညါ တၢ်ကစီၣ်န့ၣ် ပာ်ဖျါဝဲဒၣ်လၢ Iran ခးဝဲဒၣ်တကုမုၢ်ထီၣ်ခၢၣ်သးဖဲန့ၣ်န့ၣ် ကွဲးဝဲဒၣ်ဆူမဲာ်ညါ အဝဲ IRGC ပာ်ဖျါထီၣ်ကဒီးဝဲ တဲဝဲဒၣ်တၢ်ခးတဘျီညါအံၤ တမ့ၢ်ထဲတၢ်လီၢ်လွံၢ်တီၤလၢ Jordan အကီၢ်ဘၣ်. အဝဲခးဝဲဒၣ်ခဲလၢာ်တၢ်လီၢ် 21 တီၤ 21 တီၤန့ၣ်ဒီး အဝဲအံၤတဲဝဲဒၣ်မ့ၢ်ဝဲဒၣ်တၢ်မၤကၣ်ကဒါက့ၤ အမဲရကၤ လၢအဝဲခးဝဲဒၣ် Iran အကီၢ်လၢတၢ်ဆၢလာ်တကပၤန့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢအမဲရကၤခးအီၤလၢ Iran ကီၢ်လၢတၢ်ဆၢလာ်တကပၤ ပှဲၤထံၣ်လဲၣ်ပှဲၤတီၤလဲၣ်န့ၣ်ဒုးလီၤ ဘၣ်ယၤတၢ်လီၢ်သၢတီၤလွံၢ်တီၤညါ အဃိသတးဒီးန့ၣ်ဒီး Iran မၤကၣ်ကဒါက့ၤဝဲတၢ်လီၢ် 21 တီၤ ကယဲၢ်မ့ၢ်အမဲရကၤတၢ်လီၢ်လၢအိၣ်လၢမုၢ်ထီၣ်ခၢၣ်သးသ့ၣ်တဖၣ်န့ၣ် ပၣ်ဃုာ်ဝဲဒၣ်ကဘီယူၤဒုးသုးတၢ်လီၢ် လၢအအိၣ်ဖဲန့ၣ်သ့ၣ်တဖၣ် ဝံၤဘျီန့ၣ်ဒီး အဝဲခးစ့ၢ်ကီးဝဲဒၣ် အမဲရကၤအ drone ကိးဝဲဒၣ် Q9 Reaper တဘ့ၣ် ခးလီၤတဲာ်စ့ၢ်ကီးဝဲဒၣ်လၢ Iran အမူကပိာ်လိၤန့ၣ်လီၤ. အဝဲန့ၣ်အမဲရကၤအ drone မး ယူၤထီၣ်ဝဲဒၣ်မ့ၢ်ကလဲၤဖဲလဲၣ် မ့ၢ်ဟးဃုတၢ်ဃီမ့ၢ်ကလဲၣ်တဲတဘၣ်ဘၣ် Iran ခးလီၤတဲာ်ကွံာ်ကဒီးအတၢ်ဖဲန့ၣ်တဘ့ၣ်တဲဝဲဒၣ်. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါတက့ၢ် တဲဝဲဒၣ်လၢ IRGC န့ၣ် အနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်ခါခါအံၤ တဲဝဲဒၣ်ပဝဲဒၣ် Iran အသုးန့ၣ်ဒုး ပအိၣ်လၢတၢ်ကတဲာ်ကတီၤသးလၢအပတီၢ်ထီကတၢၢ်လီၤ. အပတီၢ်ထီကတၢၢ်လီၤ တဲဝဲဒၣ် တၢ်ဒုးမ့ၢ်ကဲထီၣ်ဘၣ်ဖုးသတူၢ်ကလာ်ခဲခါအံၤဒၣ်က့န့ၣ် ပ ready ဃာ်သးလံ ပကမၤဆၢကဒါက့ၤပဒုၣ်ပဒါန့ၣ် လၢဆါဆါဘျါဘျါ ဆူၣ်ဆူၣ် ဒီးတဲာ်တဲာ်ဖျုးဖျုးလီၤ. တဲဝဲဒၣ်အမဲရကၤမ့ၢ်ကူၣ်ထီၣ်ဖးလီၤ လၢမ့ၢ်ကဟူးဂဲၤအါထီၣ်ကဒီး လၢလီၢ်ကဝီၤဖဲန့ၣ်လၢပကီၢ်ပူၤန့ၣ်ဒုးလီၤတံၢ်လီၤ. ပကမၤကၣ်ကဒါက့ၤအီၤတထံၣ်ဃီန့ၣ်လီၤ. အဃိသတးဒီးန့ၣ် တဲဝဲအမဲရကၤ အတၢ်ဟူးတၢ်ဂဲၤ ဖဲအခးပှၤန့ၣ် တဲဝဲဒၣ်အဝဲန့ၣ် အမဲရကၤကဘၣ်ဟံးမူဒါ ကဘၣ်တူၢ်ကဒါက့ၤဝဲ တၢ်လၢအမၤဝဲဒၣ်သ့ၣ်တဖၣ် လီၤတံၢ်တဲဝဲဒၣ်ခါခါအံၤ တၢ်ဖ့ၣ်ဆၢစးထီၣ်ကဲထီၣ်ကဒီးအသးလံန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး ယတယၤဒ်တယၤဘၣ်ဘၣ်စၢၤလံ Iran တတူၢ်ဆါကလီအသးဘၣ်, တတူၢ်ဆါကလီအသးဘၣ် အဝဲနခးအီၤလဲၤခးနၤလီၤ. အဃိန့ၣ်ဒီး အမဲရကၤလဲၤခးအီၤပှဲၤတီၤလဲၣ်ဒုးတဲတဘၣ်ဘၣ် အဝဲအမဲရကၤတၢ်လီၢ်ဘျးကဒါက့ၤ 21 တီၤ လၢအအိၣ်ဝဲဒၣ်လၢကီၢ်ဖဲမုၢ်ထီၣ်ခၢၣ်သးဖဲန့ၣ်န့ၣ် ကယဲၢ်မ့ၢ်အမဲရကၤသုးတၢ်လီၢ်သ့ၣ်တဖၣ်န့ၣ် ဘျးကိးတီၤဒဲးတဲဝဲဒၣ်. အဃိသတးဒီးန့ၣ် တၢ်ကစီၣ်န့ၣ် ဟူထီၣ်သါလီၤ ဘၣ်တခါခါက့ၤနၤ တဲဝဲဒၣ်လၢကီၢ်ဖဲန့ၣ်သ့ၣ်တဖၣ်န့ၣ် ပှၤအဝဲ မၤသးဒ်သိးဒၣ်တၢ်နာ်န့ၢ်အမဲရကၤစှၤလီၤနၤ, နာ်န့ၢ်အမဲရကၤစှၤလီၤန့ၣ် ခီဖျိလၢ အဲၣ်ဒိးစံးဝဲဒၣ်လၢအမဲရကၤန့ၣ် ဒီသဒၢအသုဝဲသ့ၣ်တဖၣ်တန့ၢ်ဘၣ် လၢ Iran အကျိချံမျိာ်သၣ်သ့ၣ်တဖၣ်န့ၣ် ဟဲလီၤဒီးလီၤတဲာ်ထူ ဟဲလီၤဒီးလီၤတဲာ်ထူ, အကစၢ်တၢ်လီၢ်မးန့ၣ် အ control အဝဲဝံသးစူၤ အကစၢ်တၢ်လီၢ်မးန့ၣ် အဒီသဒၢလီၤဝဲတသ့ဒီး အဲၣ်ဒိးစံးဝဲဒၣ်ကကန့ၣ်. အဃိသတးဒီးန့ၣ်ဒီး ခီဖျိလၢအမဲရကၤတၢ်ဟူးတၢ်ဂဲၤတဘျီညါအံၤ မ့ၢ်ကကဲဘျုးလၢအမဲရကၤအဂီၢ်ဧါ, မ့တမ့ၢ်ဘၣ်ဃီမ့ၢ်ကကဲထီၣ်တၢ်လီၤဘၣ်ယိၣ်လၢအနီၢ်ကစၢ်ဒၣ်ဝဲအဂီၢ်ဒီး ပတဲတသ့ဘၣ်. ဟဲသးခီဖျိလၢထံကီၢ်ဖဲန့ၣ် ပှၤက့ၤတၢ်ဒိတၢ်နာ်န့ၢ်အမဲရကၤမ့ၢ်စှၤလီၤဘၣ်ဖုးသၢပျၢၤန့ၣ်ဒုး ခါဆူညါ အမဲရကၤဟူးဂဲၤကီထီၣ်ဝဲ, နကလဲၤဃ့ နကလဲၤဆီလီၤနသုးတၢ်လီၢ်လၢပှၤထံပှၤကီၢ်လၢခံပှၤတအဲၣ်လၢၤဘၣ်. တၢ်မ့ၢ်မၤသးဒ်အံၤ ဘၣ်မနုၤအဃိသတးလဲၣ် တၢ်သီၣ်ထီၣ်ထၢကလာ်တၢ် နဟ့ၣ်တၢ်ဘံၣ်တၢ်ဘၢတၢ်ကဟုကယာ်ပှၤတသ့ဘၣ်န့ၣ်, အဃိသတးဒီးန့ၣ် ပှၤနာ်န့ၢ်နၤတသ့လၢၤဘၣ်လီၤ တၢ်တခါန့ၣ်. အဝဲန့ၣ်ဒီး လီၤလီၤဆဲးဒုး ခဲခါထံကီၢ်သ့ၣ်တဖၣ်န့ၣ် ဘၣ်တူၢ်ဝဲဒၣ်လီၤ. Iran မ့ၢ်ခးဒီးဘၣ်တူၢ်လီၤ ကကန့ၣ်န့ၣ် တၢ်ဘၣ်ထွဲတၢ်ဘံဘူလိၤလိၤဒီး Iran မ့ၢ်တအိၣ်ဘၣ် ဘၣ်ဆၣ်သနာ်က့ဒီးဘၣ်တူၢ်လီၤ. ဟဲသးခီဖျိလၢအသုးအထံကီၢ်န့ၣ် အိၣ်ဒီးအမဲရကၤအသုးတၢ်လီၢ်ကကန့ၣ်မး. အဝဲအံၤမ့ၢ်ဝဲဒၣ် IRGC အတၢ်ပာ်ဖျါ လၢမၤကၣ်ကဒါက့ၤဝဲ အမဲရကၤ တၢ်လီၢ်ခဲလၢာ် 21 တီၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.